ဟါလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဒီးယဖိဒိၣ်ကၢ်လံၤ ကိးဒံကိးဂၤတဘျီဒီး ကၠီဒိၣ် ကၠီဆံးကိးဂၤဒဲး လၢ ပသ့ၣ်ညါလီၤသးသ့ၣ်တဖၣ် ဒီးပတသ့ၣ်ညါဘၣ်သ့ၣ်တဖၣ် ဒီးလၢဟ့ၣ်ဂံၢ်ဟ့ၣ်ဘါပှၤနီၤ ပသးခုဒီးစံးဘျုးသု တလၢတကၠီဘၣ်နီၤ အဒိၣ်အါလီၤနီၤ. ယအိၣ်ဒီးတၢ်ကစီၣ် update တခါအံၤန့ၣ် ယပိာ်ထွဲလၢမုၢ်ဂီၤလံ ဘၣ်ဃးလၢမုၢ်ဂဲၤဒိ တဲမိၢ်နံၣ်ဒါအတၢ်အဲၣ်တီ ကလဲၤဝဲဒၣ်လၢ DSI န့ၣ် ပှၤမၤတၢ်ကစီၣ်န့ၣ် လဲၤအိၣ်ခိးပာ်အီၤလၢဃိးနၣ်ရံၣ်န့ၣ် ခိးပာ်သံဝဲန့ၣ် တပၢၢ်ထီၣ်ဘၣ် ခီဖျိလၢပီၢ်ရီတဂၤန့ၣ် လဲၤမၤကွံာ်ကွးဒၣ် လၢ DSI ဒီးလဲၤကတိၤဟးဂူာ်ဟးဂီၤဝဲဒၣ် ဖါတံၢ်လ့ၤခိၣ်တဂၤန့ၣ်မ့ၢ် ဖါတံၢ်အါဆရံယါန့ၣ် မ့ၢ်ဝံၤဘျီဒီး ဘၣ်ဒီးဒ်သိးယတဲန့ၣ် ကသ့ၣ်ညါတၢ်ဂ့ၢ် ဒီးအဝဲလဲၤပၢၢ်ထီၣ်ဝဲလၢမုၢ်ဃ့လီၤတနၣ်ရံၣ် မုၢ်ဃ့လီၤတနၣ်ရံၣ်ဒီးဝၢ်လီၤဝဲဒၣ်လၢ DSI အရူပူၤ မ့ၢ်ဝံၤဘျီန့ၣ် တၢ်ဆၢကတီၢ်န့ၣ် ယံာ်ဝဲဒၣ်ဃုနၣ်ရံၣ်ဘျဲၣ်လၢပှၤသမံသမိးန့ၣ် အဝဲဟးက့ၤထီၣ်က့ၤဝဲ ဖဲလဲၣ် လၢမုၢ်ဟါလီၤဃုနၣ်ရံၣ် အမံးနံးယဲၢ်ဆံန့ၣ် တၢ်ယပိာ်ထွဲ ယကွၢ်ကွၢ်ကွၢ်ယမံဘၣ်သးတဘျီ တၢ်ပှၤ live စိးန့ၣ်ထံၣ်ဧါ အဝဲ live ဝဲဒၣ်ထီဘိလီၤတပတုာ်ဘၣ်. အဃိန့ၣ် တၢ်ဂ့ၢ်တခါအံၤ ပှၤ ပယီၤတဝဲ ပှၤစဲးဝံၤစါဝဲ ပှၤ interested ဝဲ สนใจ ဝဲဒၣ် ဒီးပိာ်ထွဲဝဲ ယကွၢ်ကဒါက့ၤတၢ်ကစီၣ်လၢ Amazing TV ဒီးယကွၢ်တုၤလၢအကတၢၢ်လီၤ. ကတၢၢ် တဘျီတုၤလၢအဝဲသ့ၣ်တဲကတိၤလီၤတၢ်ဝံၤဘျီဒီး တဲမိၢ်နံၣ်ဒါအတၢ်အဲၣ်တီလၢအမံၤလၢ Botanic ဟးထီၣ်ဟ့ၣ်လီၤ တၢ်စံးဆၢဆူ အဝဲဒၣ်ပှၤမၤတၢ်ကစီၣ်ဝံၤဘျီဒီး DSI အခိၣ်တဂၤဟးက့ၤတုၤလံနီၤ. အဝဲဒၣ်ပကိးလၢ ဖံယၣ် ဖံယၣ် အဝဲဒၣ်န့ၣ် မ့ၢ် DSI ခိၣ်တဂၤလၢအအဲၣ်တၢ်တီတၢ်လိၤ, အဝဲန့ၣ်ပှၤပှ့ၤအီၤလၢကျိၣ်လၢစ့တန့ၢ်ဘၣ်, ဒီးဟဲပာ်ဖျါထီၣ်ဝဲခဲလၢာ်ခဲဆ့န့ၣ် ပာ်ဖျါထီၣ်ခဲလၢာ်တသ့ဘၣ်တဲဝဲနီၤ, ယကလဲၤလၢ အခီၣ်ထံးနီၤ, အဝဲဒၣ်လၢ Amazing TV ဒီး ဖဲလၢ တဲမိၢ်နံၣ်ဒါတၢ်အဲၣ်တီအမံၤလၢ ပကိးလၢ Botanic တဂၤဟဲန့ၣ် တၢ်အလီၤဃူလီၤဃဲၤလၢ အညၣ်ထီၣ်သူနီၤလီၤ. ဒီးအဝဲဒၣ်ဟဲလၢကျဲခူသူၣ်တဘိဒီး ပှၤ DSI န့ၣ် လဲၤတွဲန့ၢ်အီၤ ဒီးလဲၤဆှၢခူသူၣ်အီၤ အဝဲဒၣ်ဟးဆှဲးဝဲဒၣ် ပှၤမၤတၢ်ကစီၣ်သန့အလီၢ်လၢအဆီလီၤဝဲဒၣ်အလီၢ်န့ၣ် ပကတဲမးဒ်န့ၣ်နီၤ. အဝဲတချုးလၢ အကလဲၤနုာ်လၢ DSI အတၢ်သမံသမိးဘၣ်န့ၣ် DSI ခီ တအဲၣ်ဒိးလၢ ပှၤမၤတၢ်ကစီၣ်သံကွၢ်အီၤဒံးက့ဘၣ်. အထံၣ်အမီတၢ်ကစီၣ် ပတဲယၤလဲၣ် အထံၣ်အမီန့ၣ် အဝဲဒၣ်တပလီၢ်ဘၣ်ဖုးအသးဘၣ် ကတဲဘၣ်ဖုးတၢ်လၢအရ့ဒိၣ် လၢတချုးလၢဟ့ၣ်ဒုးသ့ၣ်ညါဒံး DSI ဘၣ်. လဲၤသးကန့ၣ် ပှၤအိၣ်ခိးလဲၤကိး ပှၤမၤတၢ်ကစီၣ်ဒူၣ်န့ၣ် အဝဲဒၣ်ကဘၣ်ဟဲဒါလီၤချီၣ်မံတဘျုးသီဒံး ဘၣ်မတၤဒ်လဲၣ် ပကိးလၢဖံယၣ်လၢ DSI ပၢၤကီၢ်ခိၣ် special တဂၤန့ၣ် အဝဲတဲဝဲဒၣ် ပကဘၣ်ကိးဒံးပှၤကညီအဂၤလၢ10ဘျဲၣ်20ဒံး ကတုၤလၢလါလၢာ်27သီမးကကတၢၢ်. အခါခါအံၤန့ၣ် တၢ်မၤကွၢ်ဝဲဒၣ် phone သ့ၣ်တဖၣ် ပှၤထုးန့ၢ်က့ၤဝဲဒၣ်လၢ ดาวเทียม လၢမူခိၣ် အတၢ်မၤနီၣ်မၤဃါန့ၣ် မ့ၢ်ဝဲကတံးအတၢ် မ့ၢ် Bird အတၢ် မ့ၢ် Robert အတၢ် မတၤဒ်လဲၣ်န့ၣ် အအိၣ်တီၢ်က့ၤဝဲဒၣ် Robert အ phone တဖျၢၣ်လီၤ. ပှၤလၢချံပူၤဒူၣ်န့ၣ် ကၢ်ဃၢၤထီၣ်ပှၤထံၣ်ခဲလၢာ်ခဲဆ့ တၢ်ကဲထီၣ်သးဒ်လဲၣ်. ဒီးတဲမိၢ်နံၣ်ဒါ အ phone ပူၤန့ၣ် ပှၤထုးန့ၢ်က့ၤဝဲ န delete နာ်က့န့ၣ် ဟံးန့ၢ်က့ၤလၢ account န့ၣ် ဖျါခဲလၢာ်ခဲဆ့. အဝဲဒၣ်န့ၣ် မ့ၢ်တၢ်ဂ့ၢ်တခါလၢ ယကတဲဆိမးလၢ ပၢၤကီၢ်ခိၣ်ဟဲဟ့ၣ်တၢ်ကစီၣ်နီၤ, ပၢၤကီၢ်ခိၣ်လၢ special ပၢၤကီၢ်ခိၣ်, မ့မ့ၢ်နပီၢ်ရီလိၣ်နါဂၤန့ၣ် ယတတဲလၢအဂ့ၢ်လၢၤဘၣ်. ဘၣ်မတၤလဲၣ် အဆရံယၣ်တဲဝဲဒၣ် ပာ်ဖျါထီၣ်ဝဲတဟါညါအံၤ တဲဝဲ ပှၤဝဲန့ၣ် သးသ့ၣ်ညါလိာ်သး, ဘၣ်ဆၣ်သနာ်က့သးဒုးပလီၢ်လၢ မ့ၢ်အိၣ်ဃိဒိ မ့ၢ်ကးတံာ်ထးခိၣ် မ့ၢ်တဟးထီၣ်ကတိၤတၢ်နီတမံၤဘၣ်န့ၣ် တၢ်ကဂ့ၤဒၣ်ဃီလၢအဂီၢ်န့ၣ်လီၤ. ဖါတံၢ်အဆရံယၣ်ပာ်ဖျါထီၣ်ဝဲဒၣ် က့ၤကဒါလၢခီၣ်ထံး တၢ်ကစီၣ်တခါအံၤ အခိၣ်တီယအဲၣ်ဒိးတဲမးလၢ မုၢ်ဂဲၤဒိတဲမိၢ်နံၣ်ဒါ အတၢ်အဲၣ်တီလၢအမံၤလၢဘၢထ့နံၤန့ၣ် ပာ်ဖျါထီၣ် ဒီးစံးဆၢပှၤမၤတၢ်ကစီၣ်တၢတဘျီလၢ 3 နံၣ်အတီၢ်ပူၤ အဝဲဒၣ်န့ၣ် ဒ်သိးတဲန့ၣ် လဲၤလီၤဝဲဒၣ်တံာ်တာ်ဝဲဒၣ် 6 နၣ်ရံၣ်အတီၢ်ပူၤ ဒီးဟးက့ၤထီၣ်ဝဲဒၣ် ဒီးပၢ်ဒီးပှၤ အ bodyguard တဂၤ ယဆိကမိၣ်ဒီးပှၤပိာ်ခံတဂၤန့ၣ်ဒုး ကဘၣ်မ့ၢ်ပှၤပၢၤကီၢ်လၢဂၢၤအသးသမူန့ၣ်လီၤ. တၢ်တဂ့ၢ်တခါအံၤ ဘၣ်အိၣ်ဒီး တၢ်ဒီသဒၢမုၢ်နီၢ်, ဘၣ်မနုၤလဲၣ် တမ့ၢ်ဂဲၤဒီးပှၤကလီကလးဘၣ် ပှၤပၢၤကီၢ်သ့ၣ်တဖၣ်အဂၤအါဒိၣ်မး ပှၤတဒူၣ်န့ၣ် ဟ့ၣ်တၢ်အဒိ အမ့ၢ်ထီၣ်ဖှိၣ်လိာ်သးကွံာ်လီၤက့ မၢပှၤမၤသံဝဲဒၣ် မုၢ်ဂဲၤဒိအတၢ်အဲၣ်တီဖံတၢ်ဘၢၣ်စၢၤတချုးလၢလဲၤတုၤဘၣ်မၤဝဲသ့ ဒီးလၢက့ၤဆၢကတီၢ်သ့ၣ်ဂ့ၤ ပကလဲၤက့ၤလၢအဝဲဟဲက့ၤပၢၢ်ထီၣ်လၢ DSI အရူ အမဲာ်ညါ တဘျီဃီဃီန့ၣ် ပှၤအိၣ်ခိးတမီၢ်ဘၣ် ပှၤဆီလီၤပၠးဒီး camera မတၤဒုးခဲလၢာ်ခဲဆ့ တၢ်လၢပှၤသံကွၢ်အီၤန့ၣ် တၢ်ဂ့ၢ်တၢတမံၤန့ၣ် နလဲၤ ဘၣ်မတၤဒ်လဲၣ် နဘၣ်ဟဲပာ်ဖျါထီၣ်သး တကတၢၢ်ကအံၤတဘျီ လၢအပူၤကွံာ်န့ၣ် ဘၣ်မတၤဒ်လဲၣ် နတဟဲပာ်ဖျါထီၣ်သးဘၣ်လဲၣ်. အဝဲဒၣ်တဲဝဲဒၣ်တၢ်ပှၤတကိးသးက့ဘၣ်. ခံမံၤတမံၤဒီး သးတၢ်တူၢ်ဘၣ်န့ၣ် တၢ်ဒီသဒၢန့ၣ် တဒ်သိးကိးဂၤဒဲးဘၣ်နၤဧၢ တဲဝဲပှၤကညီတနီၤနီၤတူၢ်တၢ်န့ၢ်ဒိၣ် တနီၤနီၤတူၢ်တၢ်န့ၢ်အါ တနီၤနီၤအဂံၢ်ဆံးဘါစၢ်လၢတၢ်ဆိကမိၣ်တၢ်ပာ်သး တဒ်သိးဘၣ် တဲဝဲအဃိသတးန့ၣ် သးဝဲဒၣ်သးမ့ၢ်ပှၤဒ်အံၤ အဃိဒီးပှၤမ့ၢ်ကိးသးဒီးသးဟဲန့ၣ်လီၤ. သးကတိၤပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီခဲလၢာ်ခဲဆ့ ဒ်သိးလၢပှၤသမံသမိးဒီးသံကွၢ်သး ဒီးပှၤမၤတၢ်ကစီၣ်သံကွၢ်အီၤ နတဲပၠးဘၣ်ကသ့ဧါ. တဲဝဲဒၣ်တၢ်လၢ ယတဲပၠးသုတသ့ဘၣ်န့ၣ် ခီဖျိလၢယဟ့ၣ် တၢ်စံးဆၢဒီး ပၢၤကီၢ် special လၢအမ့ၢ် DSI လဲၤကၠီလံအဃိသတးန့ၣ် တချုးလၢ တၢ်ဂ့ၢ်တၢ်ကျိၤလဲၤထီၣ်ထီဒံး အပတီၢ်ဆူညါဘၣ်န့ၣ် သးတဲဆိလၢတၢ်မဲာ်ညါ တသ့ဒံးဘၣ်နီၤ တဲဝဲဒၣ်ဒ်န့ၣ် ဒီး ပှၤသံကွၢ်ဒီး ဘၣ်မတၤဒ်လဲၣ်လၢနတၢ်အဲၣ်တီန့ၣ် နတသ့ၣ်ညါအီၤလၢ ကဘၣ်လဲၤလီၤလၢချံအပူၤ, နလဲၤဟးလၢပီၣ်လဲၣ်နံၤလၢဖူက့းတမ့ၢ်အီၤ, ပှၤမၤတၢ်ကစီၣ်သံကွၢ်အီၤ, နတၢ်အဲၣ်တီဟးက့ၤလၢနမဲာ်ညါတမ့ၢ်အီၤ, ဟးက့ၤဖဲ 23 သီ, အဝဲန့ၣ် ဘၢထ့နံၤသမၢဝဲထံကီၢ်တမ့ၢ်ဘၣ် တဲဝဲဒၣ်, သးလဲၤတၢ်န့ၣ် 17 သီ ဒီးသးဟးက့ၤန့ၣ် 19 သီ, မ့မ့ၢ်တဲမိၢ်နံၣ်ဒါသးတၢ်အဲၣ်တီန့ၣ် အတၢ်ဟးက့ၤထီၣ်လၢဘီကီးလၢသးမဲာ်ညါ, ဘၣ်မတၤဒ်လဲၣ် ဘၣ်ဒိကတၢၢ်က့ၤတၢ်ဂီၤမူအိၣ်တခါဒံး, တၢ်ဟးက့ၤထီၣ်ဆိဝဲဒၣ်, ဒီး ဖဲလၢ 24 သီန့ၣ် သးမံမးတဂဲၤထၢၣ်ဒံးဘၣ်လၢလီၢ်မံဖီခိၣ်န့ၣ်, ဘၣ်ဆၣ်သးတၢ်အဲၣ်တီတဲမိၢ်နံၣ်ဒါန့ၣ် အီၣ်လုၢ်ထံမၤကဆှဲကဆှီသးဒီးကူထီၣ်သိးထီၣ်ဝံၤလဲၤကၠီလံ, ဒီး ဟးက့ၤထီၣ်လၢသးကပၤန့ၣ်ဒီး တဲသးလၢအဲၣ်ဒိၣ်ဧၢ, သးကလဲၤတၢ်မၤလီၤ, ဒီးတၢ်နၢမူသး ဝံၤဒီးတၢ်လဲၤဝဲန့ၣ် သးတဆိကမိၣ်လၢ အမ့ၢ်ဝဲဒၣ်တၢ်နၢမူလၢအကတၢၢ်တဘီဘၣ်နီၤ, အဝဲ အတဲဖျါထီၣ်ဝဲဒၣ်လၢပှၤမၤတၢ်ကစီၣ်မဲာ်ညါ, ပှၤအီတဘျုးတမီဒီး ဝံၣ်ဝံၣ်တၢ်ဒုးအခးလီၤကွံာ် ဘူးကထုးတလုာ်အီၤ ဘၢထ့နံၤပာ်ဖျါထီၣ်ဝဲဒ်န့ၣ်, တအါဘၣ်, တဲဝဲဒၣ်တအါဘၣ်, တဲဝဲဒၣ်တၢ်ကစီၣ်သန့ဒုး ပကွၢ်တၢ်ကစီၣ်ပကွၢ်သ့မး ဘၣ်ဆၣ်သနာ်က့ တဲဝဲဒၣ် ပကဘၣ်ဃုထံၣ်တၢ်မ့ၢ်တၢ်တီ, တၢ်ဘၢၣ်စၢၤသးဘၣ်တူၢ်ဘၣ်တၢ်လၢတၢ်ကစီၣ်အဃိန့ၣ် အါဒိၣ်မး ပှၤတဲလၢသးတအဲၣ်သးတၢ်အဲၣ်တီဘၣ်. အဃိသတးန့ၣ် ခါခါအံၤန့ၣ် ဃုသ့ၣ်ညါကွၢ်သးဂ့ၢ်သးကျိၤန့ၣ်မး သးပာ်တၢ်အဲၣ်တီလၢအသီတဂၤဂၤလံဧါ. အဃိသတးန့ၣ် သးလဲၤ ဖဲလၢ သးသးတယုၢ်အခါန့ၣ် သးလဲၤဟးလၢ အတၢ်ကွၢ်ကီအလီၢ် အတၢ်သ့ၣ်နီၣ်အလီၢ်မး ပှၤပာ်ဝဲဒၣ်လၢ အဝဲဒၣ်သရိာ်တဖျၢၣ်ပူၤ လၢဝ့ၢ်ဘီကီးပူၤ လၢတၢ်အိၣ်ဖှိၣ်တဖု အသရိာ် ဘၣ်မတၤဒ်လဲၣ် ဘၣ်တၢ်ပာ်ပနီၣ်ဝဲဒၣ်လၢ မုၢ်ဂဲၤဒိတဲမိၢ်နံၣ်ဒါအတၢ်သံ အတတုၤလၢသံဘၣ်န့ၣ် အတၢ်ဂုာ်ကျဲးစၢးလၢ တၢ်အိၣ်ဖှိၣ်အဂီၢ်န့ၣ် အါဒိၣ်မး, ဒီးဖဲအတၢ်သံဝံၤအလီၢ်ခံဖဲလၢအမူး တၢ်သးအုးအမူးန့ၣ် ပှၤဟးက့ၤစူၢ်က့ၤနာ်က့ၤတၢ်အဂၤအါဒိၣ်မး. အဃိတၢ်အိၣ်ဖှိၣ်တဖုန့ၣ် ပာ်ပနီၣ် ပာ်ဂ့ၤအတၢ်ဂီၤဒီးအဃံ လၢပှၤကုၢ်အီၤအဃံကမူၣ်သ့ၣ်တဖၣ်န့ၣ်နီၤ လၢတၢ်သ့ၣ်နီၣ်လၢတၢ်အိၣ်ဖှိၣ်တဖုန့ၣ် ပကတဲမးလၢတရီၣ်တၢ်လီၢ်တၢ်ကျဲတတီၤတီၤနီၤ. ပကက့ၤကဒီးလၢပၢၤကီၢ် special ပၢၤကီၢ်လၢပကိးလၢ DSI နီၤ กรมสอบสวนคดีพิเศษ အခိၣ်တဂၤ ကိးဖုၣ်အမံၤညီညီလၢ ဖံယါ ကၠီယါတဂၤန့ၣ် အညၣ်သူသူ ပှၤမၤတၢ်ကစီၣ်သံကွၢ် တၢ်မူးတၢ်ရၢ်တခါလၢနဘၣ်ခွဲးဖျါထီၣ်က့ၤ တၢ်ဆၢကတီၢ်ပူၤကွံာ်မး 3 နံၣ်လံန့ၣ် မ့ၢ်အကီထဲလဲၣ်လၢနဂီၢ်, ဒီး ပၢၤကီၢ်အတၢ်မၤကွၢ်လၢအပူၤကွံာ်သ့ၣ်တဖၣ်န့ၣ် တဆှၢန့ၢ်ဒုးကွၢ်နၤနီတမံၤဘၣ်. သနာ်က့ဒီး ပှၤမၤတၢ်ကစီၣ်တဲအီၤလၢ တပူၤဘၣ်ဘၣ်မတၤဒ်လဲၣ် ဖါတံၢ်အဆရံယၣ်န့ၣ် ဃ့ဝဲတၢ်ခွဲးတၢ်ယာ်လၢ ပၢၤကီၢ်သ့ၣ်တဖၣ်ကဘၣ်ဆှၢန့ၢ်ဝဲ DSI ခဲလၢာ်, ဒီးအကီထဲလဲၣ် ပှၤမၤတၢ်ကစီၣ်သံကွၢ် အဝဲ DSI ခိၣ်တဂၤန့ၣ် တဲဝဲဒၣ် မ့ၢ်တၢ်လၢအကီဒိၣ်မးလီၤ တဲဝဲဒၣ်, ဘၣ်ဆၣ်သနာ်က့ ပဝဲဒၣ် DSI အကရူၢ်အံၤ ပအိၣ်ဒီးပတၢ်စုကဝဲၤလၢအချုးဆၢချုးကတီၢ်ဒီးလၢအဂ့ၤ, အဃိန့ၣ်န့ၣ် ပနာ်သပှၢ်တၢၢ်လၢ တၢ်ဃုသ့ၣ်ညါဝဲအံၤန့ၣ် ကဘၣ်တၢ်ပာ်ဖျါထီၣ်အီၤလၢကီၢ်ကၠီၣ်တဲၣ်ဒီတဘ့ၣ်, ဘၣ်မတၤလဲၣ် မ့ၢ်ဝဲဒၣ်တၢ်မူးတၢ်ရၢ်တခါလၢ ပှၤလူၤပိာ်ထွဲဝဲဒၣ်ပှၤ အဝဲဟ့ၣ်တၢ်ရ့ဒိၣ်ဒိၣ်မး, အဃိန့ၣ် သးတဲအါအါတသ့က့ၢ်ဒံးဘၣ် ဘၣ်မတၤဒ်လဲၣ် ပတဲယၤလဲၣ် သမံသမိးပှၤန့ၣ် ကအိၣ်ဒံးဝဲအဂၤ 10 ဘျဲၣ်ဒံး, အဃိသတးန့ၣ် ပာ်ပတုာ်ပာ်စၢၤပှဲၤအံၤ, မ့ၢ်ခိးတုၤလၢသမံသမိးဝံၤန့ၣ် ကဘၣ်လဲၤလီၤကဒီးလၢတၢ်လီၢ်တၢ်ကျဲဖဲန့ၣ်တဘျီလၢတၢ်လီၢ်လၢပတရၢးလၢ အဝဲဒၣ်တၢ်ကမၤသံဝဲဒၣ်မုၢ်ဂဲၤဒိတဂၤ တၢ်လီၢ်ဒီးဟီၣ်ခိၣ်ကပံာ်ဒီးသ့ၣ်လၣ်အူတပၣ်န့ၣ် ပကဘၣ်လဲၤထၢန့ၢ်ဝဲဒၣ် အဒိဒီးပကဘၣ်ဟဲက့ၤမၤကွၢ်ဒီးတထံၣ်ဒီး, ဒီးစံးကဒီးဝဲပဒိးန့ၢ်ဘၣ်ဝဲဒၣ် ပှၤကူၣ်ဘၣ်ကူၣ်သ့ လၢပနာ်န့ၢ်အီၤသ့လၢဟီၣ်ခိၣ်ဒီဘ့ၣ်အပတီၢ်မၤစၢၤပှၤတၢ်ဂ့ၢ်တခါအံၤ, ဒ်သိးကထုးဖျါထီၣ်က့ၤ မုၢ်ဂဲၤဒိတဂၤအတၢ်သံအဂ့ၢ်အကျိၤဒီးပှၤလၢအမၤတၢ်ကမၣ်သ့ၣ်တဖၣ် ကဘၣ်ဒိးန့ၢ်ဝဲဒၣ် ပတဲယၤလဲၣ်တၢ် အဘူးအလဲ ဒ်သိးလၢအဝဲဒၣ်မၤဝဲအသိးနီၤ. အဝဲတဲဝဲပှဲၤန့ၣ်လီၤ. ပမ့ၢ်ထိၣ်သတြီၤဒီး ထနဒ့ဆါ ပီၢ်ရီဒ့ဆါ လဲၤကတိၤလီၤဝဲဖဲမုၢ်ဂီၤနီၢ်ကုဒု လဲၤပာ်ဒၣ်, လဲၤပာ်ဒၣ်လီၤပှၤန့ၣ်, ယကနၣ်ဒီး အဝဲဒၣ်န့ၣ် တၢ်ကပိာ်ထွဲထီၣ်ခံတဘျုးမံၤဒံးလၢအဂီၢ်န့ၣ်, တၢ်ပှၤဂဲၤဒၣ်တဒူၣ်ဒၣ်တမ့ၢ်ပှၤကလီကလီက့ၤဒီး အဃိန့ၣ် မ့ၢ်တၢ်ကစီၣ်တခါလၢ update က့ၤဝဲဒၣ်လၢ မုၢ်ဂဲၤဒိအတၢ်အဲၣ်တီတဂၤလၢအဟဲဝဲကဘဲးနီၢ်ကးဝဲဒၣ်ဒီး ဒိးတၢ်သမံသမိးတုၤလၢ 6 နၣ်ရံၣ်ဘျဲၣ်, စးထီၣ်မုၢ်ဃ့ၢ်လီၤ 1 နၣ်ရံၣ်တုၤလၢ 6 နၣ်ရံၣ် 50 န့ၣ် တမီၢ်မိၢ်သးကနၣ်ဘၣ်. အဃိသတးန့ၣ် ပကခိးကွၢ်ဒီးကွၢ် တၢ်ကစီၣ်လၢက update ထီၣ်အသး ခဲမုၢ်ဆ့ၣ်ခဲမုၢ်ဆ့ၣ်ကဒီးတဘျီဒီး ဒီပုၢ်ဝဲၢ်နီၤ, ယပိာ်ထွဲဘျီ ယကပိာ်ထွဲတုၤလၢအကတၢၢ်, ဟဲတဲပျးဝံၤဒီပုၢ်ဝဲၢ်လၢ အဝဲဒၣ်အိၣ်ဒီး တၢ်အဲၣ်ဒိးသ့ၣ်ညါတၢ်ဂ့ၢ်တခါအံၤ, ဒီးစံးဘျုးဒီပုၢ်ဝဲၢ်ကညီဖိကိးဂၤဒဲးလၢပိာ်ထွဲယၤ လၢတၢ်ကစီၣ်အခါတဖၣ်အခါ စံးဘျုးသုတလၢတကၠီ, တၢ်ထံတၢ်တီအယွၤ ကအိၣ်သူၣ်အိၣ်ပူၤဒီးကဆိၣ်ဂ့ၤ ဒီပုၢ်ဝဲၢ်ကညီဖိကိးဂၤဒဲး ဒီးကအိၣ်သဘံၣ်အိၣ်သဘၢစ့ၢ်ကီး ပသိၣ်ဒူသ့ၣ်တဖၣ်လၢအကျဲးစၢးထီၣ်ဝဲဒၣ် ပယီၤအစခါသ့ၣ်တဖၣ်စ့ၢ်ကီး ကဒိးန့ၢ်တၢ်မၤနၢၤ ပှဲၤဒီးတၢ်ယူးယီၣ်ပာ်ကဲအါ.